ဒီပုၢ်ဒီဝဲၢ်တံၤသကိးသ့ၣ်, တနံၤန့ၣ် ယကမၤပျးသု ဘၣ်ဃးဝဲဒၣ်လၢ တၢ်လုၢ်ထံလီၢ်, ထံလီၢ်တဂ့ၤဘၣ်နီၤ, ထံလီၢ်တဂ့ၤ ဘၣ်မနုၤဃိလၢအလီၢ်တဂ့ၤဘၣ်လဲၣ်, တၢ်မနုၤအိၣ်လဲၣ်, ဘၣ်မၤဒ်လဲၣ်မး ယကပျးသု. အဃိန့ၣ် ဒ်သိးပမ့ၢ်ကိးပှၤကညီအဂၤ company ဟဲမၤန့ၢ်ပှၤတၢ်လၢပှဲၤလၢခံ ပကစၢ်မၤမ့ၢ်ဘၣ်န့ၣ် ကိညၣ်မး. အဃိန့ၣ် ယအဲၣ်ဒိးပျးသုဒ်သိးပကဲဘျုးကဲဖှိၣ်လၢသုဂီၢ်, ဒ်သိးတဘျီတခီၣ်န့ၣ် သုအိၣ်လၢဟံၣ်လၢဃီန့ၣ် တၢ်ကဲထီၣ်သးဒ်ကအိၣ်အဃိန့ၣ် ယကပျးသုနီၤ. အဃိန့ၣ် ခဲအံၤယပျးသုထံလီၢ်, ယအိးထီၣ်ပျးသုထံ ထံလီၢ်, နမ့ၢ်လုၢ်ထံန့ၣ် ထံလီၢ်တဂ့ၤဘၣ်မး, ယအိးထီၣ်ထံခဲတကဲလီၤ ထံလီၢ်တချ့ဘၣ်, ထံလီၢ်ကယီကယီလီၤအဃိန့ၣ် ယကဘ့ၣ်လီၤဝဲတၢ်အံၤတခါ, အခိၣ်ပ့ၤခါဝဲခါ, ကဘ့ၣ်လီၤပျးသု, ဘၣ်မၤဒ်လဲၣ်ဒ်လဲၣ်. ကဲ ခဲအံၤန့ၣ် ယကဘ့ၣ်လီၤနီၤ ပလိၣ်ဝဲဒၣ်ထးဝံၣ်တဘိ. အတဒ်သိးလိာ်သးဘၣ်တခါတခါ. တခါဝဲဝံၣ်ဝဲထးဝံၣ်လၢကိးကီက့ၤ. ထးဝံၣ်နီၤ, တနီၤဝံၣ်အီၤဖဲ, တနီၤန့ၣ်ပှၤတဝံၣ်အီၤဖဲဘၣ်မး, နီၢ်ကီၢ်န့ၣ် သုမ့ၢ်မၤလၢအညီန့ၣ် သုမ့ၢ်ဆီတလဲအီၤန့ၣ်ဂ့ၤဒိၣ်, ဘၣ်မနုၤတနီၤန့ၣ် ပှၤဝံၣ်တၢ်တခါလီၤ, နဝံၣ်လီၤကြဲကြဲန့ၣ်လီၤ. ခဲအံၤန့ၣ် ကဲဘိဒံအဃိန့ၣ်, ဘၣ်မနုၤဃိထံလီၢ်လဲၣ်န့ၣ် ခူသူၣ်ခိၣ်လၢ်ကဒီ. ကဲ အခါန့ၣ် ယကဝံၣ်တၢ်တခါ တၢ်တခါန့ၣ် အဝဲ မ့မ့ၢ်အသီန့ၣ် ကဖုယတၢ်ဖိတၢ်လံၤတအိၣ်ဘၣ်မး, ခီဖျိလၢယတမ့ၢ်ပှၤမၤညီနုၢ်တၢ်ဒံးဘၣ်အဃိန့ၣ်, ကဲယသူဝဲဒၣ်ကွၢ်ဖိခံဘ့ၣ်, ထးဖိတဘိ, နီၢ်ကီၢ်ပျၢ်ယၤအခါမ့ၢ်အိၣ်လၢအထီတကလုာ်န့ၣ် နဆိလီၤဒ်နဝံၣ်ဒ်န့ၣ်ထီလီၤ. နမ့ၢ်ဝံၣ်ဒံးဘၣ်န့ၣ် လီၢ်ကျီ, နမ့ၢ်ဝံၣ်ဒံးဘၣ်န့ၣ် တံၢ်ဒီးခဲအံၤန့ၣ် ယတၢ်ဖိတၢ်လံၤတအိၣ်ဘၣ်အဃိန့ၣ် ယသူယခိၣ်နူာ်လီၤမး, ယမၤဒ်အံၤ, ထံဧါ, အိၣ်န့ၣ်ဒ်အံၤ, ဒ်နီၤ, နီၢ်န့ၣ်ပကဆိလီၤဖဲယပူၤမး, ဒ်အံၤ, အခီဖျိလၢအမၤအဃိန့ၣ် ဘၣ်ဝံၣ်အီၤဒ်လဲၣ်, ဘၣ်ဝံၣ်ကါလါဒ်ဖျါ, သုကွၢ်ဖျါအံၤ, ဝံၣ်ဒ်အံၤ, အန့ၣ်ပဝံၣ်အီၤဒ် မ့ၢ်လီၤကျီထီၣ်ကဲအီၤန့ၣ် ပဝံၣ်န့ၣ်လီၤ. တၢ်လုၢ်ထံလီၢ် အဝဲ ထံတလီၢ်နီၤ, ဒီပုၢ်ဒီဝဲၢ်သ့ၣ်ကွၢ်, လၢခံသုတၢ်မ့ၢ်ကတံၢ်န့ၣ် တဘၣ်လၢ လိၣ်ကိးပှၤကညီ, ပှၤကိးပှၤကညီမ့ၢ် တဘၣ်ကိး company တဘၣ်ကိးပှၤလၢအမၤအီၣ်တၢ်လၢတၢ်ချၢအီၤ, သုတသ့ၣ်ညါအဃိန့ၣ်, ပတဲဒိပှၤမ့ၢ်ဟဲမၤန့ၢ်သုန့ၣ် ဘၣ်သ့ၣ်သ့ၣ်န့ၣ် ကလၢာ်အါန့ၢ်ဒံး သုမၤတၢ် 1 နၣ်ရံၣ် 2 နၣ်ရံၣ်အပှ့ၤဒံး, ကဲ ဟဲလီၤကျီထီၣ်လံ တၢ်မနုၤအိၣ်လဲၣ် ထံတလီၢ်န့ၣ် ပကကွၢ်, နီၢ်ကီၢ်ဘၣ်ဖျိးစုဖျိးဘၣ် လဲၣ်ထံဧါ, ဟဲထီၣ်လံခဲအံၤ အပူၤန့ၣ် တၢ်ဘၢဘၣ်သီအိၣ်ဒီဒူၣ်ထံ, တၢ်တဃာ်အိၣ်ဒီဒူၣ်, အဃိန့ၣ် သုထံလီၢ်တန့ၢ်ဘၣ်. အအံၤကိး, အကဲတၢ်ကျါကိးဒ်သိးလၢပှၤဝံၣ်တၢ်ကျါနီၤ. ဖီတန့ၢ်ညီဘၣ်, အမ့ၢ်လီၤကိးခဲလီၤမး အဝဲယံၤတၢ်သီ. နီၢ်ကီၢ်သုမ့ၢ်ဘ့ၣ်လီၤန့ၣ် ကြၢးလၢသုဖျိးဘၢသုနါဒ့, အကဲဝဲဒၣ် အနၢမး တဘျီတခီၣ်နၢတမုာ်ဘၣ်, တၢ်တဃာ်အါဒိၣ်မးထံဧါ, တဘျီတခီၣ်န့ၣ် အနၢတမုာ်ဘၣ် ကြၢးသုဖျိးဘၢသုနါဒ့, လၢတၢ်ဒီသဒၢအဂီၢ်န့ၣ် သုဘၣ်မၤဒီး safety မ့ၢ်မးတခါ, မ့ၢ်ကး, ဒ်သိးသုမ့ၢ်မၤဝံၤတၢ်တဃာ်ဒီး သုတဖျိလၢသုမဲာ်ချံ, သုတဖျိဘၣ်သုကိာ်န့ၣ် သုမ့ၢ်ဒီသဒၢန့ၣ်ဂ့ၤဒိၣ်. ဒီဒူၣ်ထံ, အဝဲဒ်အဃိန့ၣ် ထံလီၤတန့ၢ်ဘၣ်. သုမ့ၢ်က့ၤသူကဒါအီၤဒီး သုသ့ကၠီထွါ ပျီဝံၤက့ၤဖျိးတံၢ်န့ၣ် ဝံၤတံၢ်ဂ့ၤဒ်ဝံၤလီၤ. လီၤသုဝံၤလီၤအံၤခါ, နာ်က့န့ၣ် သုမ့ၢ်တဒိးသူဘၣ် သုမ့ၢ်တဒိးသူအံၤလၢအဂၤတခါအီၤန့ၣ် သုသူဝဲဒၣ်ဒ်သိးတၢ်တကျါမး အအံၤ သုပာ်လီၤဒ် ခီပညီသုမ့ၢ်လုၢ်ထံထံမ့ၢ်လီၤဒီး ခိၣ်သူမ့ၢ်လီၤဒီး သုမၤထီၣ်ဝံၤအီၤတဘျီဂီၢ်တဘျီဂီၢ်, မ့မ့ၢ်လၢတၢ်တခါဒီး နကသူအီၤတဘျီဂီၢ်တဘျီဂီၢ်တသ့ဘၣ်. ကွၢ်လၢသုကစၢ်တၢ်ဆၢတဲာ်ဒီးသုသူလီၤ. ခဲဘျီန့ၣ် ကပျဲလီၤပျးသုထံနီၤ. လီၤလီၤ. သုမ့ၢ်က့ၤသူက့ၤဒ်ဟါန့ၣ်ယၤ, ထံလီၤချ့မးဒ်ဧါ. တၢ်တခါလီၤပတဲဒိဝံၤလံ, တၢ်တခါလီၤသုလုၢ်ထံလုၢ်နိဝံၤလံ, သုမၤပျီတဘျီဂီၢ်တဘျီဂီၢ်ဝံၤလီၤ. သုတကျိးဝံၤအမၤပျီဝံၤအီၤ သုဟဲက့ၤပဲလီၤကဒါက့ၤ. သုမ့ၢ်သူတၢ်တခါအီၤဒီး သုဘၣ်မၤပျီတဘျီတဘျီ, သုမ့ၢ်ပာ်ထီဘိဒ်အီၤဒီး ကဲတၢ်တကီတၢ်ခဲလၢသုဂီၢ်သ့, လၢသုတၢ်ဆၢတဲာ်လီၤနီၤ. နက့ၤဝံၤတံၢ်အီၤဒ်လီၤ, ဒ်ပာ်န့ၣ် တၢ်လၢအအိၣ်ဒီး တၢ်ဖိတၢ်လံၤလၢအအိၣ်ဒီးအယံၤဒ်န့ၣ်မး, နမ့ၢ်ဝံၣ်တရံးအီၤလၢအထွဲဘၣ်န့ၣ် အတံၢ်ဒီးအဃံဒီးခဲလၢာ်လီၤ. နမ့ၢ်ဝံၣ်တရံးလၢအစ့ၣ်ဘၣ်န့ၣ် အလီၤကျီခဲလၢာ်လီၤ. ယပျးက့ၤသုလၢကတၢၢ်အိၣ်ဒီးအဝံၣ်ဃံက့ၤအီၤဒ်အံၤဒီးဝံၤလီၤ. အဃိန့ၣ်ပျးသုမး. အိၣ်ဒၣ်ယဝံၣ်တံၢ်က့ၤဝံၤဒီး ယဖျီနုာ်လီၤက့ၤခါ ယဝံၣ်ဃံက့ၤ ထါဝံၣ်ဖိတဘိလၢယပျးသုအခီၣ်ထံးန့ၣ်ဒီးဝံၤလီၤ. အဃိန့ၣ် စံးဘျုးဘၣ်ပှၤလၢအကွၢ်တၢ်ကိးဂၤဒဲး, လၢခံ သုမ့ၢ်အဲၣ်ဒိးထံၣ်ဒ်သိးတၢ်တမံၤမံၤန့ၣ် လၢယမၤသ့မၤန့ၢ်န့ၣ်မး ယအဲၣ်ဒိးဟ့ၣ်ခီဟ့ၣ်နီၤလၢထံသကိးလၢခံ လၢဒ်သိးကကဲဘျုးကဲဖှိၣ်လၢသုဂီၢ်နီၤ. တၢ်ဘျုးကိးဂၤဒဲး ပှၤကွၢ်တၢ်ဖိ.